ကဲ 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 လၢမုၢ်တဂီၤညါအံၤန့ၣ် တိၢ်နီၣ်လီၤကဒီးသးဒီး ဖုဖုနီၢ်တယၣ်ဒီးလံနၤ. ဖုဖုနီၢ်တယၣ်အိၣ်ဒီးတၢ်တဂီၤညါတၢ် နီၣ်ဘၣ်လၢတၢ်လၢပျၢၤတၢ်တဲလီၤနံၤဖိတဖျၢၣ်န့ၣ် ဒီး ကတဲလိာ်ကွဲဂုာ်ဘိးဖိတံၢ်ဖိတမုၣ်တခွါဖိဒိၣ်ကၢ်လံၤ လီၢ်ယံၤလီၢ်ဘူးတဖၣ်, ဒီးယွၤပှၤလၢကနၣ်ဘၣ်ဖုဖုတၢ်လၢပျၢၤကဒိၣ်ဒီး ဝံသးစူၤသးပ့ၤနီၣ် ကိးလဲၣ်ကိးဆဲးကၢၤတဂ့ၤ ဒီးဖုဖုကတဲဂုာ်နသုလၢ တၢ်လၢပျၢၤဖိတယုၢ် ဒီးယွၤကလဲၤတၢ်ဒီးသုဒီးယွၤကဆိၣ်ဂ့ၤဘၣ်သုကိးနီၢ်ဂၤဒဲးတက့ၢ်. လၢမုၢ်တဂီၤညါအံၤ ဖုဖုနီၢ်တယၣ် ကတဲဂုာ်သုတၢ်လၢပျၢၤ အဘျုးတအိၣ်ဘၣ်. အဝဲပှၤတဲစိာ်ဝဲဒၣ်ပှၤဖိသၣ်ခွါပြၢ်အိၣ်တဂၤ အိၣ်လၢထံနၢ်ထံထံလၢမံၤခိၣ်ပှၢ်လၢ်န့ၣ် အိၣ်ဒီးအသၣ်မံညီၤတဒု တၢ်အိၣ်ဝဲဒၣ်လၢထံဖိခံန့ၣ် ဖဲးအီၣ်ဃုာ် ဖဲးအီၣ်သံၣ်အိၣ် တနံၤဘၣ်တနံၤ တသီဘၣ်တသီနၤ အိၣ်အိၣ်အိၣ် ပှၤအံၤ ကျီကျီနီၣ်တဲဝဲဒၣ် ဘၣ်မၤချုးသးတနံၤဧဲ, တၢ်အံၤကဘၣ်လဲၤဃုအီၣ်ကွၢ်ဒ့ၣ်ဖိညၣ်ဖိတထံၣ်, အီၣ်မ့ၤဒုးတၢ်တဘၣ်နီတမံၤဘၣ်, တၢ်တအိၣ်တ့ၤအီၣ်ဖီအီၣ်ကဲက့ဘၣ်, အိၣ်တၢ်ဝဲဖိသၣ်ခွါပှၢ်ဒီးအိၣ်ဝဲလၢ အဃုာ်ဒဲန့ၣ်တဂၤ, ဘၣ်ဒီးတအိၣ်လၢဒူပူၤသဝီပူၤတမုာ်ယ့ၢ်ဘၣ်ပှၤန့ၣ်, ဝဲ တၢ်တနံၤန့ၣ်နၤ အဝဲကျီကျီနီၣ်, ယဆိကမိၣ်န့ၣ် ဘူးဟီၣ်လၢအဝဲကျီနီၣ် ဘ့ၣ်ခိၣ်သ့ၣ်ကဝးလီၤဂာ်သ့ ယဆိကမိၣ်န့ၣ် ပှၤတဲဝဲဒၣ်ကဘၣ်မၤချုးသးနၤ ကလဲၤဃုအီၣ်ကွၢ်ညၣ်တနံၤ တဲဝဲဒၣ်, တမၤချုးသးဘၣ်ဒုးတချုးဘၣ်. ပှၤနၤ တၢ်တနံၤန့ၣ် အဝဲမၤချုးညီအသးနၤ, အဝဲ အဝဲတိၢ်ထီၣ်ဝဲဒီး ဝဲတဒုမတၤ, တၢ်ပျၢ်ထီၣ်ဝဲကျဲဒီးလဲၤထီၣ်ဝဲလၢထံဖိခံန့ၣ်, လဲၤထီၣ်ဝဲလၢထံဖိခံဒီး လဲၤသးဝဲထံချၢဖိလၢထံခံန့ၣ်ဘၣ်ဒီး, ယဆိကမိၣ်ဒုး ဒ့ၣ်ကပီၤညၣ်ကပီၤယံၤ, ယဆိကမိၣ်အအိၣ်တၢ်လီၢ်ဒူၣ်န့ၣ်, လဲၤသးဝဲထံချၢဖိန့ၣ် ပှၤတၢ်လီၤသံး ပဖီၣ်ဝဲဒ့ၣ်ဖီၣ်ဝဲညၣ်ဆွဲၣ်ဃံတဒီၣ်န့ၢ်ညီဒီဒူၣ်ယဲၢ်နၤ တၢ်ဝဲပဟးက့ၤတုၤဝဲဒၣ်လၢအဒဲဘျီန့ၣ် ပၢၢ်ဝဲဒ့ၣ်အ့ၣ်ညၣ်အ့ၣ်ဝံၤဘျီန့ၣ်န့ၣ် ဖီအီၣ်တ့ၤအီၣ်ဝဲ, တၢ်ကၢ်ပာ်ဝဲဒၣ်တကၢ်တကၢ်တကၢ် ဒွးဝဲဒၣ်လၢတၢ်ကစၢ်ဟးဃုအီၣ်ဃုအီတၢ်တချုးဘၣ်အဃိဒီး တၢ်ကၢ်ပာ်ဝဲဒၣ်ဝံၤဘျီဒီး ပာ်ဝဲဒၣ်လၢဘၢပူၤန့ၣ် ပာ်ဝဲလၢဘၢပူၤ မုၢ်ဆ့ၣ်ထီၣ်ဝဲလဲၤကျီဝဲဒၣ်နီၣ်န့ၣ်, ကျီကျီဝဲနီၣ်ဒီး အသၣ်မံညီၤဃီဒုးအိၣ်ဝဲလၢဟံၣ်ဒီး ပအီၣ်ဟုၣ်ဝဲအညၣ်ကၢ်လၢာ်ဝဲဆူဘၣ် အီၣ်ဟုၣ်ဝဲအညၣ်ကၢ်လၢာ်ဘျီ ဝဲဟးက့ၤတုၤ မုၢ်ထူၣ်ထီၣ်ကွၢ်ဒီး ကအီၣ်မ့ၤဒီးညၣ်ဒီး ညၣ်ကၢ်ဒူၣ်လီၤမၢ်လၢာ်ကၠီ, ပှၤတၢ်ပှၤလၢအဂၤတအိၣ်ဒုးအိၣ်သၣ်မံညီၤတဒုဒုး သၣ်မံညီၤတဲဝဲ, ကဘၣ်သးမံညီၤအီၤလီၤ. တုၤန့ၣ်တဘျီဒီး အဝဲအံၤဒုးမၤတဘၣ်ဘၣ် ယကဘၣ်လီၤဘၢလီၤကွီၢ်ဒီးသးမံညီၤလီၤ တဲဝဲ. တၢ်ဝဲတဲဝဲသးကဘၣ်လီၤဘၢလီၤကွီၢ်ဒီးသးမံညီၤလီၤ တဘျီညါအံၤဒုး ဝဲပကၠီထီၣ်ဝဲဘၢတဖျၢၣ်ဒီးသးမံညီၤတဒု ပလဲၤထီၣ်ဝဲလၢမူခိၣ်န့ၣ်, လဲၤထီၣ်လၢမူခိၣ်ဘျီ လဲၤထီၣ်လၢမုၢ်အိၣ်န့ၣ်, ကဲ တဲဝဲဒၣ်မုၢ်, နအံၤနအိၣ်ဒူလၢခိၣ်န့ၣ် နဒူနကိၤ အကဲဝဲဒၣ်နကိၢ်နဂီၤ, နကိၢ်ဟီၣ်ခိၣ်ဒီတဖျၢၣ်ထံကီၢ်ဒီတဘ့ၣ်လီၤ တဲဝဲ ခါခါအံၤဒုး နကဘၣ်စ့န့ၢ်ယၤ, နကဘၣ်လီၤဘၢလီၤကွီၢ်ဂုာ်ယၤဒီးသးမံညီၤ. ဒီးမုၢ်တဲအီၤဒီး ဘၣ်မတၤဒုလီၤ နကလီၤဘၢလီၤကွီၢ်ဒီးသးမံညီၤန့ၣ် သးပာ်ညၣ်ဒီး တဲဝဲဒၣ်တၢ်အီၣ်ဟုၣ် သးညၣ်လၢာ် တဲဝဲ, ခါအံၤဒုးနကဘၣ်လီၤန့ၢ်ယဘၢယကွီၢ် တဲဝဲ. မုၢ်ခီဒုး တဲအီၤ မ့ၢ်ယၤဒုး ယအိၣ်ဒူလၢခိၣ်အံၤ ယဒိၣ်ကတၢၢ် ယကိၢ်ယဂီၤ အဃိန့ၣ်န့ၣ် ယလီၤန့ၢ်နဘၢနကွီၢ်ဒီးသးမံညီၤဒုး ယလီၤတသ့ဘၣ် တဲဝဲဒၣ်. ဒီးအဘၣ်မတၤဒုလီၤ လီၤတသ့ တဲဝဲ. ပှၤလၢအဒိၣ်နီၢ်ယၤန့ၣ်န့ၣ် အိၣ်ဒံး တဲဝဲ. မတၤတဂၤလဲၣ် ဒိၣ်နီၢ်နၤ တဲဝဲ. တဲဝဲဒၣ်ပှၤဒိၣ်နီၢ်ယၤဒုး တၢ်လၢယၤအံၤန့ၣ်န့ၣ် တဲဝဲ ယကိၢ်ဆူလဲၣ်ကိၢ်ကိၢ်န့ၣ် တၢ်လၢတၢ်အၢၣ်တခါန့ၣ်န့ၣ် အမ့ၢ်လဲၤတဒၢကွံာ်ယၤန့ၣ် ယကိၢ်က့ၤတန့ၢ်နီတလိၣ်လၢၤဘၣ် တဲဝဲ. နကဘၣ်လဲၤလၢတၢ်အၢၣ်အိၣ်န့ၣ် မ့ၢ်ယၤဒုးယလီၤန့ၢ်နဘၢနကွီၢ်ဒီးသးမံညီၤတသ့ဘၣ် တဲဝဲ. မ့ၢ်တၢ်အၢၣ်လီၤန့ၢ်နဘၢနကွီၢ်န့ၣ် မ့ၢ်ကန့ၣ်ဧါ, အဝဲဖုလီၤဒီး ဖုလီၤဒီးလၢတၢ်အၢၣ်အိၣ် လဲၤလၢတၢ်အၢၣ်အိၣ်န့ၣ်, လဲၤလၢတၢ်အၢၣ်အိၣ် လဲၤတုၤလၢတၢ်အၢၣ်အိၣ် တဲဝဲ လဲၤတဲတၢ်အၢၣ်ဧၢ, တၢ်အၢၣ်ဧၢ တဲဝဲ. မုၢ်တဲဝဲဒၣ်န့ၣ် နဒိၣ်နီၢ်သးဒံး နဒိၣ်ကတၢၢ်လီၤ. အဝဲနမ့ၢ်လဲၤအိၣ်တဒၢဝံၤသးန့ၣ် သးကိၢ်ဘၣ်ပှၤကညီတန့ၢ်နီတလိၣ်လၢၤဘၣ် မ့ၢ်မ့ၢ်ဧါ. တၢ်အၢၣ်တဲအီၤ အမ့ၢ်မး ဘၣ်မတၤဒုလီၤ. တၢ်အၢၣ်တဲအီၤ မ့မ့ၢ်ယၤန့ၣ်ခီန့ၣ်န့ၣ် တဲဝဲဒၣ် ခါခါအံၤန့ၣ် ယကမၢနလီၢ်န့ၢ်ယဘၢယကွီၢ်ဒီးသးမံညီၤ ဒီးဘၣ်မတၤဒုလီၤ. တၢ်အၢၣ်တဲအီၤ နကလီၤဘၢလီၤကွီၢ်ဒီးသးမံညီၤန့ၣ် တၢ်ယပာ်ညၣ်ဒီး တဲဝဲ အတၢ်အီၣ်ဟုၣ်ယတၢ်လၢာ်ဒီး ယဘၣ်ဖံးဘၣ်မၤဒီး ယဃုအီၣ်ဒ့ၣ်ဃုအီၣ်ညၣ်တချုးဘၣ် တဲဝဲ. တဲဝဲဒၣ် မုၢ်တဲဒၣ်န့ၣ်အဘၣ် တဲဝဲ ယဒိၣ်နီၢ်မုၢ် တဲဝဲ ယမ့ၢ်လဲၤတဒၢအီၤန့ၣ်န့ၣ် အဘၣ်မတၤဒုလဲၣ် အဝဲကိၢ်တန့ၢ်လၢၤဘၣ်အမ့ၢ် တဲဝဲဒၣ်. အနာ်က့ဒုးယတဒိၣ်ဒံးဘၣ် တဲဝဲ ပှၤလၢအဒိၣ်နီၢ်ယၤန့ၣ်န့ၣ် အိၣ်ဒံးနၤ တဲဝဲ. နာ်က့ယတ့န့ၢ် ယလီၢ်န့ၢ်နဘၢနကွီၢ်ဒီးသးမံညီၤတသ့ဘၣ် တဲဝဲ. အဃိန့ၣ်န့ၣ် ပှၤလၢအဒိၣ်နီၢ်ယၤအိၣ်ဒံး မတၤတဂၤလီၤ အဒိၣ်နီၢ်နၤ တဲဝဲ. တဲလၢတၢ်ဖိသၣ်ခွါပှၢ်တဂၤန့ၣ် ပှၤဒိၣ်နီၢ်ယၤအိၣ် တဲဝဲဒၣ်တၢ် ယၤဒုး ယမ့ၢ်လဲၤတဒၢမုၢ်ဒုး မုၢ်ကိၢ်လီၤတန့ၢ်လၢၤဘၣ်ဒုး မ့ၢ် တဲဝဲဒၣ်တၢ်လၢကလံၤတခါန့ၣ်န့ၣ် တဲဝဲ မ့ၢ်အမ့ၢ်ဝံၣ်ယၤန့ၣ် ယဖျိပူၤလိၣ်ပူၤလိၣ်ပူၤစဲးပူၤစဲး ယအိၣ်ဂၢၢ်အိၣ်ကျၢၤတသ့လၢၤ တဲဝဲ, ယမၤတဘၣ်လၢၤက့ၤ တဲဝဲ. ယၤဒုးယလီၢ်န့ၢ်နဘၢနကီၢ်ဒီး သၣ်မံညီၤဒုးယလီၢ်တသ့ဘၣ် တဲဝဲ. လဲၤလၢတၢ်အိၣ် ကလံၤအိၣ်န့ၣ် ကလံၤလီၢ်န့ၢ်နၤသ့လီၤ တဲဝဲ. ကမၣ်ဒီးလံ လဲၤဒီးက့ၤလီၤကဒါဒီးလၢဟီၣ်ခိၣ်ဒီး တက့ၤလီၤဟီၣ်ခိၣ်ဒံးဘၣ် အဝဲက့ၤဝဲဖဲတၢ်ဖးဖီတဂ့ၢ်ဒံးလီၤ. လဲၤဒီးလၢကလံၤအိၣ်ဒီး လဲၤလၢကလံၤအိၣ်ဘျီ လဲၤတုၤလၢကလံၤအိၣ်, ပှၤတဲဝဲ ကလံၤဧၢ, ကလံၤဧၢ, တၢ်လၢအဝဲ တၢ်အၢၣ်တဲဝဲဒၣ်နဒိၣ်နီၣ်အီၤဒံး မ့ၢ်အမ့ၢ်ဧါ, သ့ၣ်ညါလီၤတဲဝဲ, မ့ၢ်ယလဲၤဒိၣ်နီၣ်ကျဲယၤလီၤတဲဝဲ. တၢ်အၢၣ်တဲဝဲဒၣ်နမ့ၢ်ဝံၣ်သးန့ၣ်န့ၣ် သးဖျိကွံာ်ပူၤလိၣ်ပူၤလိၣ်မ့ၢ်အမ့ၢ်ဧါ. တဲဒၣ်အမ့ၢ်မးတဲဝဲ, ယမ့ၢ်ဝံၣ်အီၤဒီးအဖျိပူၤလိၣ်ပူၤလိၣ်ပှၢ်တၢၢ်တဲဝဲ. မ့ၢ်ဒ်န့ၣ်ဒုးနဒိၣ်နီၣ်အီၤဒံးမးတဲဝဲ. ဘၣ်ဒီးယကဒိၣ်နီၣ်အီၤတစဲးတဲဝဲ. ကဲတဲဝဲ နမ့ၢ်ဒိၣ်နီၣ်အီၤန့ၣ် ခါခါလီၢ်န့ၢ်ယဘၢယကွီၢ်ဒီးသၣ်မံညီၤတထံၣ်, ဒီးဘၣ်မတၤဒုလီၤ တဲဝဲ လီၢ်န့ၢ်နဘၢနကွီၢ်ဒီးသၣ်မံညီၤ, ဒီးတဲဝဲဒၣ်တၢ်ယဖံးတၢ်မၤတၢ် ယဃုအီၣ်တချုး ယဃါအီၣ်တချုးဘၣ်ဒီး ယလဲၤဃုအီၣ်ပာ်ညၣ်ဒီး ယကၢ်ပာ်ဒီး တဲဝဲ အတၢ်ပအီၣ်ဝဲ တၢ်ပအီၣ်ဟုၣ်ဝဲသးတၢ်လၢာ်ကၠီ, ခါခါအံၤလီၢ်န့ၢ်ယဘၢယကွီၢ်တထံၣ် တဲဝဲ. ကလံၤကွၢ်လီၤဒီးယၢ်ခီယၢ်ခီအမ့ၢ် တဲဝဲဒၣ် ယဒိၣ်နီၣ်တၢ်အၢ တဲဝဲ. တၢ်အၢန့ၣ် ယမ့ၢ်ဝံၣ်အီၤန့ၣ်န့ၣ် အဖျိကွံာ်ပူၤစဲးပူၤစဲးမ့ၢ် တဲဝဲဒၣ်. နာ်က့ မ့မ့ၢ်နဘၢနကွီၢ်ဒီးသၣ်မံညီၤဒုး ယတ့န့ၢ်နၤတသ့ဘၣ် တဲဝဲ, ယလီၢ်န့ၢ်နဘၢနကွီၢ်တသ့ဘၣ်. ဒီးတဲဝဲဒီး နဒိၣ်ကတၢၢ်ဒီး နဒိၣ်နီၣ်တၢ်အၢၣ်ဒံးဒီး နလီၢ်န့ၢ်ယၤတသ့ယၤလီၤ တဲဝဲ, ခါခါလီၢ်န့ၢ်ယၤ တဲဝဲ. ပှၤတဲဝဲ ယကလီၢ်န့ၢ်နၤတသ့ဘၣ်နၤ တဲဝဲ, တၢ်ပှၤလၢအဒိၣ်နီၣ်ယၤန့ၣ်န့ၣ်အိၣ်ဒံး တဲဝဲ. မတၤဒုလီၤဒိၣ်နီၣ်နၤ တဲဝဲ. ဒီး ပှၤဒိၣ်ကတၢၢ်မ့ၢ်နၤဒီး နတၢ်အၢၣ်မးနဝံၣ်ကွံာ်ဖျိးလၢာ်ဒီး တဲဝဲ. တၢ်အၢၣ်ဒုး ယဝံၣ်ကွံာ်ဖျိးလၢာ်ဒုးမ့ၢ် တဲဝဲဒၣ်. ပှၤလၢအဒိၣ်နီၣ်ယၤဒုးအိၣ်ဒံး တဲဝဲ, လၢဟီၣ်ခိၣ်န့ၣ်န့ၣ် တဲဝဲ. လၢဟီၣ်ခိၣ်န့ၣ်န့ၣ် တဲဝဲ တၢ်လၢဘျၢၣ်တမံၤန့ၣ်န့ၣ် ယဝံၣ်တဖျိးဘၣ်န့ၣ် မ့ၢ်အဘၣ်မတၤဒုလဲၣ် တဲဝဲ. အဃိန့ၣ်န့ၣ် ယတ့ယလီၢ်န့ၢ်နဘၢနကွီၢ်ဒီးသၣ်မံညီၤတသ့ဘၣ် တဲဝဲ. အဝဲ ဘျၢၣ်န့ၣ် အဒိၣ်နီၣ်မ့ၢ်ယၤဒံး တဲဝဲ, မၢဘျၢၣ်လီၢ်န့ၢ်နဘၢနကွီၢ်န့ၣ် လဲၤလၢဘျၢၣ်အိၣ်န့ၣ် ဟိးထီၣ်ဒီးဝဲန့ၣ် က့ၤလီၤဝဲလၢဟီၣ်ခိၣ်န့ၣ်, က့ၤလီၤလၢဟီၣ်ခိၣ် လဲၤဒီးလၢဘျၢၣ်အိၣ်လီၤ. လဲၤလၢဘျၢၣ်အိၣ် ဆွါဆွါ လဲၤတုၤတဲလၢဘျၢၣ်, ကဲ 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 ဘျၢၣ် တဲဝဲဒၣ်. ကလံၤတဲဝဲဒၣ် နအိၣ်ဟီၣ်ခိၣ်ချၢအံၤန့ၣ်န့ၣ် နဒိၣ်ကတၢၢ်လီၤ မ့ၢ်မ့ၢ်ဧါ. သ့ၣ်ညါလီၤ ဘျၢၣ်တဲအီၤဒီး ယလဲၤဒိၣ်ကတၢၢ်ကျဲယၤလီၤ. ဒီး ယအိၣ်မးဒ်ကကါအံၤ တဲဝဲ. မ့ၢ်ဘၣ် တဲဝဲဒၣ်, မ့ၢ်ကလံၤတဲဝဲဒၣ် သးဝံၣ်နၤဆူလဲၣ်ဝံၣ်ဝံၣ်န့ၣ် နတဖျိးကွံာ်ဘၣ် တဲဝဲ. အမ့ၢ်မး တဲဝဲ, အဝံၣ်ယၤတဖျိးဘၣ် တဲဝဲ. မ့ၢ်ကါန့ၣ်ဃီဒုး တဲဝဲဒၣ် နလီၢ်န့ၢ်ယဘၢယကွီၢ်ဒီးသၣ်မံညီၤတထံၣ် လီၢ်န့ၢ်နဘၢတကွီၢ်ဒီးသၣ်မံညီၤ ဘၣ်မတၤဒုလီၤ တဲဝဲ. ဒီးတဲဝဲဒၣ် ယဖံးအီၣ် ယဖံးတၢ်မၤတၢ် ယဃုအီၣ်တချုး ယဃၢအီၣ်တချုးဘၣ်အဃိဒီး ယဃုအီၣ်ပာ် ဒ့ၣ်ဖိညၣ်ဖိဒီး အဝဲအိၣ်ဝဲလၢ ယလီၢ်ခံဒီး ယလဲၤမၤတၢ်ဒီး တဲဝဲပအီၣ်ဟုၣ်ဝဲယညၣ်လၢာ်ကၠီ, တဲဝဲယသးတမုာ်အီၤဘၣ်အဃိန့ၣ်, ခါခါအံၤန့ၣ် နလီၢ်န့ၢ်ယၤဘၢကွီၢ်, လီၢ်န့ၢ်ယဘၢယကွီၢ်ဒီးဂီၤထံၣ် တုၤန့ၣ်တဘျီဘျၢၣ်တဲအီၤမ့ၢ်, ကလံၤတဲဒၣ်န့ၣ်မ့ၢ်, ယဒိၣ်နီၢ် ကဲဝဲ အဝံၣ်ယၤတဖျိးဘၣ်ဒုးမ့ၢ်, တဲဝဲဒၣ်တၢ်လၢ ပှၤဒိၣ်နီၢ်ယၤန့ၣ်အိၣ်ဒံးတဲဝဲ ဒီးမတၤဒုးဒိၣ်နီၢ်နၤအိၣ်ဒီးလီၤ တဲဝဲဒၣ်, တဲဝဲအိၣ်, နာ်က့နမၢယလီၢ်န့ၢ်နဘၢနကွီၢ်ဒီးသၣ်မံညီၤဒုးပှၤယလီၢ်တသ့ဘၣ် တဲဝဲ, အဃိန့ၣ်န့ၣ် လဲၤ ပှၤလၢအဒိၣ်နီၢ်ယၤန့ၣ် အိၣ်ဒံးအဃိန့ၣ်န့ၣ် နကဘၣ်လဲၤလၢအအိၣ်လီၤ တဲဝဲ ဒီးမတၤတဂၤလီၤ တဲဝဲ ပှၤလၢအဒိၣ်နီၢ်နၤန့ၣ်, ယၤဒုး တဲဝဲကလံၤဝံၣ်ယၤဒုး ဝံၣ်ဆူလဲၣ်ဝံၣ်ဝံၣ် ယတဖျိးဘၣ်မ့ၢ် တဲဝဲ တၢ်လၢပနၢ်တမံၤန့ၣ် အဝဲမ့ၢ်ဘျၢၣ်ဃီၤယကပၤန့ၣ်န့ၣ် ဘၣ်မတၤဒုးလဲၣ် ယပိာ်ကွံာ်ခွးခွး တဲဝဲ အဃိန့ၣ်န့ၣ် ပနၢ်န့ၣ် အဒိၣ်နီၢ်မ့ၢ်ယၤန့ၣ် တဲဝဲ နကဘၣ်လဲၤလၢပနၢ်အအိၣ်န့ၣ် တဲဝဲ မ့ၢ်ပနၢ်လီၢ်န့ၢ်နဘၢနကွီၢ်ဒီးသၣ်မံညီၤန့ၣ် ကမၣ်ဒီးလံနၤ, တုၤန့ၣ်ဘျီတိၤဟီဒီး ဒီးဘၢတဖျၢၣ်ဒီးသၣ်မံညီၤဒီးဒုးယိးဟီလဲၤဒီးလီၤနၤ. လဲၤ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 တုၤဒီးလၢပနၢ်အိၣ် တဲလဲၤကိးပနၢ်ဝဲ ပနၢ်, ပနၢ်ကိးဆၢအီၤဧၢ နမၤမတၤဒုလဲၣ်, တဲဝဲဒၣ် ယအိၣ်ယၤအံၤလီၤမး တဲဝဲဒၣ် ဖိသၣ်ခွါပှၢ်, နမ့ၢ်နဟဲလၢယအိၣ်ဒီး မ့ၢ်နမတၤဒုတၢ်လိၣ်တၢ်လဲၤအိၣ်လဲၣ်, တဲဝဲ နဟဲပၢၢ်ထီၣ်မးလၢတခီညါအံၤ, ယတၢ်လိၣ်အိၣ်ဝဲ တဲဝဲ, အဝဲယတၢ်လိၣ်အိၣ်အဃိန့ၣ်န့ၣ် ယဟဲလၢနအိၣ် တဲဝဲ, နမတၤဒုတၢ်လိၣ်အိၣ်ဒီးယၤလဲၣ် ပနၢ်တဲအီၤ အဃိန့ၣ်န့ၣ် တဲဝဲဒၣ် ဘျၢၣ်တဲဝဲဒၣ် နဒိၣ်နီၢ်သးဒံးမ့ၢ်မ့ၢ်ဧါ, သ့ၣ်ညါလီၤ တဲဝဲ, ဒီးယလဲၤဒိၣ်နီၢ်အကျဲယၤလီၤ တဲဝဲ ဘျၢၣ်, တၢ်တဲဝဲ နမ့ၢ်ဘျၢၣ်ဃီၤသးကပၤန့ၣ် သးပိာ်ခွးခွး, မ့ၢ်အမ့ၢ်ဧါ ဝဲ, တၢ်တခါန့ၣ်ဒုးအမ့ၢ်လီၤမး ဖိသၣ်ခွါပှၢ် တဲဝဲ ယမ့ၢ်ဘျၢၣ်ဃီၤကပၤဒုးပိာ်ဝဲခွးခွး တဲဝဲ, အခါခါအံၤန့ၣ် တဲဝဲဒၣ် နကဘၣ်လီၢ်န့ၢ်ယဘၢယကွီၢ် တ့န့ၢ်ယဘၢယကွီၢ်ဒီးသၣ်မံညီၤ တဲဝဲ, ဒီးတ့န့ၢ်နဘၢနကွီၢ်ဒီးသၣ်မံညီၤဒီးအဘၣ်မတၤဒုလီၤ တဲဝဲ, ဒီးယအိၣ်ယၤ တဲဝဲ ယဖံးအီၣ်တၢ်မၤအီၣ်တၢ် ယဃ့ၢ်တချုး ယဟးတချုးဘၣ် ယဃုအီၣ်တချုး ယဃါအီၣ်တချုးဘၣ်အဃိဒီး တၢ်ယမၤချုးယသးဒီး ယလဲၤဃုအီၣ်ဒ့ၣ်ဖိညၣ်ဖိဒီး ယဟးက့ၤ ယကၢ်ပာ်အီၤဒီး ယပာ်ဃာ်ဒီး ယလဲၤဖံးတၢ်မၤတၢ်ဒီး ဝဲပအိၣ်ဝဲလၢခံပအီၣ်ဟုၣ်ဝဲတၢ်လၢာ်ကၠီ တဲဝဲ ယသးတမုာ်အီၤဘၣ်မး တဲဝဲ, အဃိန့ၣ်န့ၣ် နကဘၣ်လီၢ်န့ၢ်ယဘၢယကွီၢ်ဒီးအီၤ ပှၢ်တုၤန့ၣ်ဘျီ ပနၢ်ဟီကနၣ်ထံဒီးတၢ်ယၢ်ခီ ယၢ်ခီအမ့ၢ် တဲဝဲဒၣ် ဖိသၣ်ခွါပှၢ်နတဲတၢ်န့ၣ် အဝဲ ဘျၢၣ်တဲနၤလၢယမ့ၢ်ဘျၢၣ်ဃီၤကပၤန့ၣ် ပိာ်ခွးခွးဒုးအမ့ၢ် တဲဝဲ, အဝဲနာ်က့ပှၤလၢအဒိၣ်နီၢ်ယၤန့ၣ်အိၣ်ဒံး တဲဝဲ အဒိၣ်နီၢ်နၤန့ၣ် အိၣ်ဆူလဲၣ် ယၤဝဲ ဒီးဆိကမိၣ်နဒိၣ်ကတၢၢ်လီၤဒီး နာ်က့ယလီၢ်န့ၢ်နဘၢနကွီၢ်သ့ဘၣ် ဖိသၣ်ခွါပှၢ် တဲဝဲ တၢ်တခါအံၤဒုး တၢ်ပှၤလၢအဒိၣ်နီၢ်ယၤန့ၣ်အိၣ်ဒံး နာ်က့လဲၤလၢအအိၣ်န့ၣ် ဒီးမတၤဒုလဲၣ် ဒိၣ်နီၢ်နၤကဝဲ, ယကတဲပျးနၤ တဲဝဲ တၢ်လၢယၤဒုး မ့ၢ်ဘျၢၣ်ဃီၤဘျၢၣ်န့ၣ် ဘျၢၣ်ပိာ်ခွးခွး တဲဝဲ တၢ်လၢ ပျံၤတမံၤန့ၣ်န့ၣ်, အဝဲမ့ၢ်ဝဲဃီယနါဒ့ပူၤန့ၣ် ယဟိးက့ၤတဘူၣ်လၢၤဘၣ်, တဲဝဲ အဒိၣ်နီၢ်ယၤဒံး. လဲၤလၢပျံၤအိၣ်န့ၣ် တဲဝဲ, မၢပျံၤတ့န့ၢ်နၤန့ၣ်, တုၤန့ၣ်ဘျီဝဲ ယိၤဟီဒီးဒီးဘၢတဖျၢၣ်ဒီးသၣ်မံညီၤတဒုလဲၤဒီးလီၤန့ၣ်, လဲၤတုၤလၢပျံၤအိၣ် ကိးဝဲပျံၤ မ့ၢ်နမၤမတၤဒုလဲၣ် တဲဝဲဒၣ်, ပျံၤတဲအီၤအိၣ် ကအံၤလီၤမး ဒီးပျံၤကးအီၤဒီး ဖိသၣ်ခွါပှၢ်အံၤ တထံၣ်နဃ့ၢ်နဟးနီတဘျီဒီး နဟဲပၢၢ်ထီၣ်မးလၢတဘျီညါအံၤ မ့ၢ်နတၢ်လိၣ်တၢ်လဲၤအိၣ်က့ၤဆူလဲၣ် တဲဝဲ, ယတၢ်လိၣ်အိၣ်နၤ တဲဝဲ, ယတၢ်လိၣ်အိၣ်ဒီးနၤအဃိန့ၣ် ယဟဲလၢနအိၣ်လီၤ တဲဝဲဒၣ်. နမတၤဒုတၢ်လိၣ်လဲၣ် တဲဝဲ နတဲပၠးတထံၣ် တၢ်လၢပနၢ်တဲဝဲဒၣ်နဒိၣ်နီၢ်သးဒံးမ့ၢ်မ့ၢ်ဧါ တဲဝဲ, သ့ၣ်ညါလီၤ တဲဝဲ မ့ၢ်ယလဲၤဒိၣ်နီၢ်အီၤကလီၤ တဲဝဲ, တဲဝဲနမ့ၢ်ဝၣ်ဃီၤသးနါဒ့ပူၤန့ၣ် သးဟိးတန့ၢ်လၢၤဘၣ် သးဟိးတဘူၣ်လၢၤဘၣ် မ့ၢ်မ့ၢ်ဧါ, တၢ်တခါန့ၣ်ဒုးအမ့ၢ် တဲဝဲ အဃိန့ၣ်န့ၣ် ခါခါအံၤန့ၣ် နလီၢ်န့ၢ်ယဘၢယကွီၢ် နတ့န့ၢ်ယဘၢယကွီၢ်ဒီးသၣ်မံညီၤတထံၣ် တဲဝဲ ဒီးတ့န့ၢ်နဘၢနကွီၢ်ဒီးသၣ်မံညီၤဒီး အဘၣ်လီၤ တဲဝဲ, မၤကမၣ်ဘၣ်နမတၤဒုလီၤ တဲဝဲယအိၣ်ယၤ, တဲဝဲယဖံးအီၣ်မၤအီၣ် ယဃ့ၢ်တချုး ယဟးတချုးဘၣ်အဃိဒီး ယချုး ယမၤချုးညီယသးတနံၤဒီး အဝဲယလဲၤဃုအီၣ်တၢ်ဒီး ယန့ၢ်ဒ့ၣ်ဖိညၣ်ဖိဒီး ယကၣ်ပာ်ယဆိကမိၣ် ယအီၣ်တဘျီတကဲး တဘျီတကဲး, ယလဲၤမၤတၢ်လီၢ်ခံဒီး ဝဲပအိၣ်ဝဲလၢယလီၢ်ခံအီၤ ပအီၣ်ဟုၣ်ဝဲယညၣ်လၢာ်ကၠီ တဲဝဲ, အဃိန့ၣ်န့ၣ် နလီၢ်န့ၢ်ယဘၢယကွီၢ်ဒီးတထံၣ် အပှၤပျံၤတဲအီၤ ယလီၢ်န့ၢ်နၤတသ့ဘၣ်, ဖိသၣ်ခွါပှၢ်ဧၢ, ပှၤလၢအဒိၣ်နီၢ်ယၤန့ၣ်အိၣ်ဒံး တဲဝဲ, ဒီးမတၤတဂၤလီၤ ဒိၣ်နီၢ်နၤ တဲဝဲ အမ့ၢ် တဲဝဲဒၣ် ပနၢ်တဲတၢ်န့ၣ်အမ့ၢ်, ယမ့ၢ်နုာ်ဃီၤအနါဒ့ပူၤန့ၣ် အဟိးတဘူၣ်လၢၤဘၣ်မ့ၢ်, တဲဝဲဒၣ် တၢ်လၢယုၢ်တမံၤန့ၣ်န့ၣ် အဝဲမ့ၢ်အ့ၣ်ဃီၤယတီၤန့ၣ်န့ၣ် ယတဲာ်ဖြးဖြးန့ၣ်န့ၣ် မ့ၢ်ဘၣ်မတၤလဲၣ် တဲဝဲ အဒိၣ်နီၢ်ယၤဒံး လဲၤလၢယုၢ်အိၣ်န့ၣ် မၢယုၢ်တ့န့ၢ်နၤန့ၣ် တဲဝဲ တုၤန့ၣ်တဘျီဝဲ ယိၤဟီၣ်ဒီးဘၢတဖျၢၣ်ဒီးသၣ်မံညီၤတဒုလဲၤဒီးလီၤနၤ လဲၤလဲၤလဲၤဝဲတုၤလၢယုၢ်အိၣ်ဘျီ, တဲလၢယုၢ်န့ၣ် ယုၢ်ဧၢ, ယုၢ်ဧၢ တဲဝဲဒၣ် ပျံၤတဲဝဲဒၣ်နဒိၣ်နီၢ်သးဒံးမ့ၢ်မ့ၢ်ဧါ တဲဘၣ်လီၤ, ယုၢ်တဲအီၤ, ပသ့ၣ်ညါဧါ ဒိၣ်နီၢ်အီၤကလီၤ, ဒီးတဲဝဲနမ့ၢ်အ့ၣ်ဃီၤသးန့ၣ်န့ၣ် သးတဲာ်ဖြးဖြး မ့ၢ်မ့ၢ်ဧါ မ့ၢ်မးတဲဝဲ ကဲမ့ၢ်ကန့ၣ်တခီဒုး တဲဝဲဒၣ် နတ့န့ၢ်ယဘၢယကွီၢ်ဒီးသၣ်မံညီၤတထံၣ်, ဒီးတ့န့ၢ်နဘၢနကွီၢ်ဒီးသၣ်မံညီၤ ဘၣ်မတၤဒုလီၤ တဲဝဲ တၢ်ဂ့ၢ်တၢ်ကျိၤယါလီၤ. ဒီးတဲဝဲဒၣ် ယဖံးအီၣ်မၤအီၣ်ဒီး ယဃ့ၢ်တချုး ယဟးတချုးဘၣ်အဃိဒီး ယ လဲၤဃုအီၣ်တဖှဲးသးဒီး ယန့ၢ်အီၣ်ဒ့ၣ်ဖိညၣ်ဖိဒီး ယဆိကမိၣ်ယကအီၣ်ကဘှၢကဘှၢလီၤ တဲဝဲ. အဝဲပအိၣ်ဝဲလၢခံဒီး ဝဲပအီၣ်ဟုၣ်ဝဲယတၢ်လၢာ်ကၠီ တဲဝဲ ခါခါအံၤဒုး အဝဲနကဘၣ်လီၢ်န့ၢ်ယဘၢယကွီၢ်ဒီး တဲဝဲ. တုၤန့ၣ်တဘျီဒုး ယုၢ်တဲဝဲအမ့ၢ်ပျံၤတဲဒၣ်န့ၣ် ယမ့ၢ်အ့ၣ်ဃီၤအတီၤန့ၣ် အဝဲတဲာ်ဖြးဖြး အတဲဒၣ်ဒုးအမ့ၢ် တဲဝဲဒၣ်ဖိသၣ်ခွါ ပှၤလၢအဒိၣ်နီၢ်ယၤန့ၣ်န့ၣ်အိၣ်ဒံး တဲဝဲ. မတၤတဂၤလီၤ ဒိၣ်နီၢ်နၤ တဲဝဲ တဲပျးထံၣ် နာ်က့ ယ တ့န့ၣ်န ယလိၣ်န့ၢ်နဘၢနကွီၢ်ဒီးတသ့ဘၣ် တဲဝဲဒၣ်, နကဘၣ်လဲၤလၢပှၤလၢအဒိၣ်နီၢ်ယၤတဂၤန့ၣ်အအိၣ်န့ၣ် တဲဝဲ. တဲဝဲ မ့ၢ်ဒ်န့ၣ်ခီမတဂၤလီၤ ဒိၣ်နီၢ်န့ၢ်နၤ, ယၤဒုး ယမ့ၢ်အ့ၣ်ဃီၤပျံၤဒုး ပျံၤတဲဖြးဖြးမ့ၢ် တဲဝဲဒၣ်. တၢ်လၢသၣ်မံညီၤတမံၤန့ၣ်န့ၣ် တဲဝဲ မ့ၢ်ကဝီၤလီၤယကီၢ်ကျၢၢ်အခံန့ၣ်န့ၣ် ယဟူးတန့ၢ်လၢၤ တဲဝဲ. လဲၤလၢအအိၣ်န့ၣ် တဲဝဲ, မၤတ့န့ၢ်နဘၢနကွီၢ်န့ၣ် ဖိသၣ်ခွါပှၢ်ကနၣ်ထံတၢ်ယါယါဟီသးဒိၣ်ဟီတၢ် ကၠီသၣ်မံညီၤတဘၢတၢ်အုၣ်ဝဲဖဲကျဲကပၤန့ၣ် ဘျံးခိၣ်က့ၤဝဲန့ၣ် အိၣ်ဃုာ်ဃုာ်ထီၣ်ဖိနိလံၤကတၢၢ်, ဒီးပုၢ်ဖိဝဲၢ်ဖိတမူတကိး ဂိၤမီၢ်မုၢ်ခွါကိးဒံကိးဂၤသရၣ်သမါ လၢကနၣ်ဘၣ်ဖုဖုတၢ်လၢပျၢၤတဒူၣ်ဒီး ဝံသးစူၤသးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါကိးလဲၣ်ကိးဆဲးစၢၤတဂ့ၤ, ဒီးယွၤကလဲၤတၢ်ဒီးသု ဒီးယွၤကဆိၣ်ဂ့ၤဘၣ်သုကိးဂၤဒဲးတက့ၢ်. တၢ်ဘျုး.